ကဲ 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 အဝဲဒၣ်ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ တနံၤညါခီန့ၣ်ဒီး အဝဲပတၢ်တိာ်ပာ်ခီန့ၣ် ပကဟဲအိၣ်ဝဲဒၣ် သုးခိၣ်ဒးဘီ ဘၣ်ဆၣ်နာ်က့ဒီး ပဟဲတုၤလၢတၢ်လီၢ်မူမူနီၢ်နီၢ်လီၤ. ခီဖျိလၢအဝဲ တၢ်ဖံးတၢ်မၤအိၣ်အဃိသတးဒီးန့ၣ် ပထံၣ်လိာ်သးဒီးတသ့ဘၣ်. အဃိသတးဒီးန့ၣ်ဒီး ပဘၣ်နၢ်ပၢၢ်စၢၤတစဲးဖိ တချုးလၢလဲၤလၢအဝဲဒၣ်ဘၣ်ဃးဒီး leader ဘၣ်န့ၣ်ဒီး ယကပာ်ဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤဖဲမဟါတဂၤအမံၤအသၣ်တစဲးဖိ, တၢ်တဂၤန့ၣ်ဒီး ယတပာ်ဖျါထီၣ်န့ၢ်ဘၣ်အီၤဒံးဘၣ်. အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် လၢ bank ပူၤန့ၣ် 187,993 ဘးဒီး 66 စတၢၣ်, 187,993 ဘးဒီး 66 စတၢၣ်. ခီဖျိလၢအဝဲလွဲနုာ်ဃီၤဝဲဒၣ်လၢ bank ပူၤန့ၣ်ဒီး စ့န့ၣ် ဟဲဝဲနုာ်ဝဲဒၣ်ခဲလၢာ်လီၤ. အဃိသတးဒီးန့ၣ် ပှၤလၢအမၤစၢၤတၢ်ခီန့ၣ်ဒီး အဝဲကဲဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ် အိၣ်ဝဲဒၣ်လၢဝ့ၢ်န့ၣ် လၢ Edmonton လၢကီၢ် Canada, ပှၤထၢကျိၣ်ထၢစ့ ပှၤတီခိၣ်ရိၣ်မဲခီန့ၣ် ကိးဝဲဒၣ်မံၤလၢဒ့ဖိ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ ခံခါ, တိခိၣ်တခါန့ၣ် မၤစၢၤဝဲဒၣ် KTLA လၢကသူၣ်ထီၣ်ဝဲဒၣ် အတၢ်ဆါဟံၣ်တဖျၢၣ်န့ၣ် 85,000 ပီၢ်, ဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်ဒးဘီ ဒီးအပှၤသ့ၣ်တဖၣ်ကသူပှ့ၤန့ၣ် 85,000 ပီၢ်စ့ၢ်ကီး. ဝံၤဘျီန့ၣ်ဒီး စ့အိၣ်ထဲက့ၤ 17,993 ဘး ဒီး 66 စတၢၣ်န့ၣ်ဒီး အဝဲဟ့ၣ်လီၤယၤ သိပှ့ၤချါပှ့ၤလၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤဒီးမ့ၢ်ဝဲဒၣ် ပဒီပုၢ်ဒီဝဲၢ် အိၣ်ဝဲဒၣ်လၢဝ့ၢ် Edmonton လၢကီၢ် Canada ပှၤတီခိၣ်ရိၣ်မဲဒ့ဖိသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤလၢ leader တစဲးဖိ, ဖဲတၢ်တဝီညါန့ၣ် leader န့ၣ် လၢယအိၣ်လီၤလီၤဆီဆီန့ၣ် အိၣ်ဝဲဒၣ်လွံၢ်ဖျၢၣ်, ဝံၤဘျီန့ၣ်ဒီး န့ၢ်အါထီၣ်ကဒီးလၢတၢ်ဘၢၣ်တီၤကဒီးခံဖျၢၣ်, ယကလဲၤဆိလၢပၢ်စၢၤလၢယတၢ်တစဲးဖိနီၤ. ကဲ ပှၤလၢအမၤစၢၤဝဲဒၣ်ပသုးခိၣ်ဒးဘီ leader တိခိၣ်တဖျၢၣ်န့ၣ် တၢ်တဂၤ တၢ်တဒူၣ်အံၤကိးဝဲဒၣ်အမံၤလၢတံဖးဒိၣ်ဒီးအတမူအတကိးသ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်ခံတီၤ, တနီၤနီၤန့ၣ်ဒီး အိၣ်ဝဲဒၣ်လၢ North Carolina, တနီၤနီၤန့ၣ် အိၣ်ဝဲဒၣ်လၢ Tennessee လၢကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဒးဘီဒီးအပှၤသ့ၣ်တဖၣ်ကသူပှ့ၤန့ၣ် 10,000 ဘး, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ဒူၣ်ဖိထၢဖိ မၤစၢၤတၢ်လၢအတပာ်ဖျါမံၤ ဒီးတၢ်အိၣ်တၢ်ဆိးအလီၢ်သ့ၣ်တဖၣ် အဝဲဒၣ်မၤစၢၤဝဲဒၣ်သုးခိၣ်ဒးဘီ ဒီးအပှၤသ့ၣ်တဖၣ် ကသူပှ့ၤန့ၣ် 10,000 ဘးစ့ၢ်ကီး. အဝဲအံၤန့ၣ် ပှၤမၤစၢၤတၢ်လၢတပာ်ဖျါအမံၤဘၣ်နီၤ, 10,000 ဘး. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ဖိဒါ အဝဲအိၣ်ဝဲဒၣ်လၢ Aberdeen, South Dakota ကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဒးဘီအကသူပှ့ၤစ့ၢ်ကီး 10,000 ဘးန့ၣ်လီၤ. အကတၢၢ်တဖျၢၣ်ဖဲမုၢ်ကၢၤ ယကိးဖျါထီၣ်မံၤလံ, ပှၤမၤစၢၤတၢ်သ့ၣ်တဖၣ် အိၣ်ဝဲဒၣ်လၢဝ့ၢ် Edmonton လၢကီၢ် Canada, ပှၤတီခိၣ်ရိၣ်မဲဒီးပှၤထၢကျိၣ်ထၢစ့န့ၣ် အမံၤဝဲဒၣ်လၢဒ့ဖိ, မၤစၢၤဝဲဒၣ်သုးခိၣ်ဒးဘီ အကသူပှ့ၤန့ၣ် 85,000 ပီၢ်ဘးန့ၣ်လီၤ. Leader ခဲလၢာ်လွံၢ်ဖျၢၣ်အံၤန့ၣ်ဒီး အဝဲတနံၤညါအံၤခီန့ၣ် ပသုးခိၣ်ဒးဘီခီဒ်သိးဒီးယတဲမုၢ်ကီၢ်န့ၣ် အဝဲတချုးဘၣ်. အဃိသတးဒီးန့ၣ်ဒီး ခဲခါအံၤ ပှၤလၢအိၣ်လၢယကပၤ ကဲဝဲဒၣ်သုးခိၣ်ကိးမံၤသ့လီၤနီၤ, သုးခိၣ်အဲၣ်ဆၢထူ အဃိသတးဒီးန့ၣ်ဒီး တခီညါအသုဝဲမၤသကိးက့ၤတၢ် အိၣ်ဝဲဒၣ်တပူၤဃီ အဃိသတးဒီးန့ၣ် ယဆိကမိၣ်သးလၢကျိၣ်စ့သ့ၣ်တဖၣ်အံၤ လၢသုးခိၣ်ဒးဘီအခၢၣ်စးန့ၣ်ဒီး ပကဘၣ်ဟ့ၣ်လီၤက့ၤ လၢသုးခိၣ်အဲၣ်ဆၢထူအစုပူၤန့ၣ်လီၤ. အဝဲအံၤပှၤလၢအမၤစၢၤတၢ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ် သုကျိၣ်သုစ့န့ၣ် ယဟဲဟ့ၣ်လီၤန့ၢ်သုဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ ဆူမဲာ်ညါ leader လီၤဆီအိၣ်ခံဖျၢၣ်နၤ, ယကမၤဆိလၢအဆံးတဖျၢၣ်, တၢ်တဖျၢၣ်အံၤန့ၣ် ပှၤဟ့ၣ်လီၤယၤ ဖဲယဟဲနုာ်လီၤဖဲကညီကီၢ်န့ၣ်လီၤ. ပှၤမၤစၢၤတၢ်န့ၣ် အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢ Bakersfield လၢ California ကညီဖိတဲဝဲဒၣ် မၤစၢၤဝဲဒၣ်သုးခိၣ်ဒးဘီန့ၣ် 12,000, အခီပညီန့ၣ် 12,000, အိၣ်လၢ leader တဖျၢၣ်အံၤအပူၤန့ၣ်လီၤ. ဆူမဲာ်ညါတဖျၢၣ်ဒီး အံၤတဖျၢၣ်ဒိၣ်တစဲးဖိနၤ, အအံၤတဖျၢၣ်ဒိၣ်တစဲးဖိ ပှၤလၢအမၤစၢၤတၢ်န့ၣ် သုးခိၣ်ဖီဒိၣ် မ့မ့ၢ်လၢပဝဲဒၣ်ခီန့ၣ်ဒီး အါတက့ၢ်ပကိးညီနုၢ်လၢတံၤဖီ, တံၤဖီဒိၣ် မၤစၢၤဝဲဒၣ်သုးခိၣ်ဒးဘီ ဒီးသုးကျိၤသ့ၣ်တဖၣ်န့ၣ် 5,000 ဘးန့ၣ်လီၤ. အဃိသတးဒီးန့ၣ်ဒီး စ့ 5,000 leader တဖျၢၣ် ဒီး 12,000 leader တဖျၢၣ်, အဃိသတးဒီးန့ၣ်ဒီး ပှၤအးလီၤလၢစုပူၤဒီး ယကဘၣ်ဟ့ၣ်လီၤကဒီး လၢအဝဲဒၣ်သုးခိၣ်ဒးဘီအခၢၣ်စးအစုပူၤန့ၣ်လီၤ. ကဲ ထံၣ်ဘၣ်က့ၤဝဲဒၣ်နီၤ leader လၢသုဟဲဟ့ၣ်လီၤသ့ၣ်တဖၣ်အံၤန့ၣ် ဟဲဟ့ၣ်လီၤန့ၢ်သုဝံၤကဒီးတပစၢ်ကဒီးလံ. ကဲ သုးခိၣ်ဝံသးစူၤ မ့ၢ်ဒၣ်လၢနကဲခၢၣ်စးဒီး ယဆိကမိၣ်သး နဘၣ်ကတိၤတၢ်တစဲးဖိနီၤ. မ့ၢ် တၢ်ဘျုးလီၤ. ပစံးဘျုးစံးဖှိၣ်ဘၣ်ပမိၢ်ပပၢ်ပပုၢ်ပဝဲၢ် လၢထံချၢကီၢ်ချၢ လၢကီၢ်ပူၤကိးနီၢ်ဂၤဒဲးနီၤ, လၢအဝဲတိစၢၤမၤစၢၤပသုးခိၣ်ဒးဘီ ပှၤသုးမုၢ်သံၣ်ဘိ လၢတၢ်အီၣ်ပှ့ၤအဃိန့ၣ် ပစံးဘျုးစံးဖှိၣ်ဘၣ်အဝဲသ့ၣ် ဒိၣ်ဒိၣ်အါအါလီၤ. ဒ်သိးအဝဲစံးဘျုးစံးဖှိၣ် အဝဲမၤစၢၤဘၣ်ပှၤအသိး ပစံးဘျုးစံးဖှိၣ်ဘၣ်အီၤ ခါဆူညါ အဝဲသ့ၣ်ကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးမံၤ, ဒီးအဝဲသ့ၣ်ကမၤအါန့ၢ်ဒံး အဝဲသ့ၣ်ဟ့ၣ်ပှၤ, ဒီးခါဆူညါ ပဆိကမိၣ်လၢအဝဲသ့ၣ်ကမၤ တၢ်ဖံးတၢ်မၤ ကဘၣ်ဂီၢ်ဘၣ်စးဒိၣ်န့ၢ်ဒံးအလီၢ် အစးဘၣ်စးအဃိန့ၣ် ပစံးဘျုးစံးဖှိၣ်ဘၣ်အဝဲသ့ၣ်လၢသုးခိၣ်ဒးဘီအခၢၣ်စးန့ၣ်လီၤ. တၢ်ဘျုး. မ့ၢ်နီၤ အဝဲန့ၣ်ဒီးမ့ၢ်ဝဲဒၣ် သုးခိၣ်ဒးဘီအခၢၣ်စးနီၤ အတၢ်ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ယဆိကမိၣ်သးတၢ်လိၣ်တၢ်ဆါန့ၣ်ဒုး အအိၣ်ဒံးဒၣ်ဃီဒီဒူၣ်ဒီထၢလီၤ. အဃိသတးဒီးန့ၣ်ဒီး ပှၤလၢအဲၣ်ဘၣ်သုးခိၣ်ဒးဘီသ့ၣ်တဖၣ်နီၤ သုထံၣ်လီၤအံၤ တၢ်အိၣ်သးလၢတၢ်မဲာ်ညါသ့ၣ်တဖၣ် တမ့ၢ်တၢ်လီၢ်လၢအမုာ်အခုၣ်ဘၣ်, တမ့ၢ်လီၢ်မံကပုာ်လုာ် အိၣ်ဒီးပျဲၢ်အိၣ်ဒီးဘီၣ် အိၣ်ဒီးမ့ၣ်အူဖးဆါ မနုၤမတၤမုာ်မုာ်ခုၣ်ခုၣ်တမ့ၢ်ဘၣ်, အိၣ်လၢသ့ၣ်ခီၣ်ထံးလၢဝၣ်ခီၣ်ထံးလီၤ. အဃိသတးဒီးန့ၣ် တၢ်အိၣ်သးသ့ၣ်တဖၣ်သုသ့ၣ်ညါဂ့ၤဂ့ၤဘၣ်ဘၣ်န့ၣ်လီၤ. သုမ့ၢ်အဲၣ်ဒိး ဆီၣ်ထွဲမၤစၢၤကဒီးပသုးခိၣ်ဒးဘီ, သုဆဲးကျိးလၢအနီၢ်ကစၢ်လိၤလိၤသ့, သုဆဲးကျိးလၢပသုးခိၣ်အဲၣ်ဆၢထူသ့, သုဆဲးကျိးမ့ၢ်တဘၣ်နီတဂၤဘၣ်ဒီး သုဆဲးကျိးလၢယၤဒီးအသ့စ့ၢ်ကီးလီၤ. ယကကဲထီၣ်န့ၢ်သုခၢၣ်စး လၢတၢ်ဖံးစၢၤမၤစၢၤသ့ၣ်တဖၣ်အကျိၤအကျဲန့ၣ်လီၤ. တၢ်ဂီၤမူတကုာ်ညါဒီး ပကမၤကတၢၢ်ညီဆိဘၣ်စဲတထဲလီၤနီၤ. တၢ်ဘျုးလီၤ.